2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိာ်ဘၣ်ဒိနၤတၢ်ဖိခဲလၢာ်, တနံၤအံၤ 2024 နံၣ် လါယူၤလံ 2 သီနံၤ လၢ R2K ကွဲၤလ့လိာ်တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ သုးကီၣ်ကးမၤကမၣ်ပှၤဟီၣ်ခိၣ်ဖိခွဲးယာ်အပူၤ ကမျၢၢ်တဂၤတၢ်ဖီၣ်န့ၢ်ဆူၣ်အီၤဝံၤ လွံၢ်ဂၤဘၣ်ဒိတၢ်ကစီၣ်, အ့ၣ်ယၣ်ဝတံၣ်ထံကျိဒိၣ်ထီၣ်အဃိ ဝ့ၢ်မြစ်ကြီးနားကမျၢၢ်တဖၣ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်ကစီၣ်, ပယီၤသုးကီၣ်ကးတကပၤတၢ်ဃ့ထီၣ်အဃိ CI တၢ်လီၢ်ခဲလၢာ်တၢ်ကကးတံာ်ကွံာ်အီၤအဂ့ၢ် ကၠီၣ်တဲၣ်ပှၤမၤတၢ်ဖိဝဲၤကျိၤဘိးဘၣ်ရၤလီၤတၢ်ကစီၣ်ဒီး ကၠီၣ်တဲၣ်ပူၤ ပှၤကီၢ်ပယီၤဖိလၢတဖိးသဲစး 6 ကလးဂၤဃၣ်ဃၣ်ဘၣ်တၢ်ဖီၣ်န့ၢ်အီၤတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. KNU ကညီဒီကလုာ်စၢဖှိၣ်ကရၢ ချၢၣ်လွံၢ်ထူၣ်ကီၢ်ရ့ၣ် လၢဒိၣ်ကီၢ်ဆၣ်အပူၤ သုးကီၣ်ကးပညိၣ်ခးလီၤကျိဖးဒိၣ်ဆူ ကမျၢၢ်အိၣ်ဆိးဒူသဝီတဖၣ်အဃိ ကမျၢၢ်လွံၢ်ဂၤဘၣ်ဒိဝဲ ဟံၣ်ခံဖျၢၣ်ဟးဂီၤကွံာ်ဝဲအသိး ကမျၢၢ်တဂၤစ့ၢ်ကီးဘၣ်တၢ်ဖီၣ်န့ၢ်အီၤအဂ့ၢ် KNU လီၢ်ခၢၣ်သးပာ်ဖျါဃာ်ဝဲန့ၣ်လီၤ. ဖဲလါယူၤ 22 သီနံၤန့ၣ် လၢၢ်ဒိၣ်ကီၢ်ဆၣ် သဲကီသဝီဖိတဂၤလၢအမ့ၢ် ဒီးမိၢ်မိၢ် သးနံၣ် 53 နံၣ်အံၤ သုးကီၣ်ကးအသုးရ့ၣ် ခမရ 60 ဖီၣ်န့ၢ်ဆူၣ်ဝဲဒီး က့ၤကိးဝဲအဂ့ၢ်တၢ်သ့ၣ်ညါဘၣ်န့ၣ်လီၤ. ဖဲလါယူၤ 25 သီနံၤန့ၣ် သုးကီၣ်ကးအသုး ခလရ 264 သုးရ့ၣ် ခးလီၤ 120 မမ ကျိဖးဒိၣ်ခံဘျီအဃိ ကျိဖးဒိၣ်အချံခံဖျၢၣ်လဲၤလီၤတဲာ်ပိၢ်ဖးဝဲဒၣ်ဖဲ နိၣ်ထိအ့သဝီပူၤအဃိ သဝီဖိသၢဂၤဘၣ်ဒိဝဲဝံၤ သဝီဖိဟံၣ်တဖျၢၣ်စ့ၢ်ကီးဟးဂီၤကွံာ်ဝဲန့ၣ်လီၤ. ဖဲလါယူၤ 29 သီနံၤ ဟါ 5 နၣ်ရံၣ်ဘျဲၣ်အဆၢကတီၢ် သုးကီၣ်ကး ခလရ 264 သုးရ့ၣ် ခးလီၤ 120 မမ ဟီၣ်ဝံၣ်စၢ်တဖျၢၣ်အံၤ လဲၤလီၤတဲာ်ပိၢ်ဖးဝဲဒၣ်ဖဲ ထိဝါစဲးသဝီပူၤန့ၣ်လီၤ. တနံၤဃီ ဖဲဟါ 7 နၣ်ရံၣ် အမံးနံး 30 အကတီၢ် သုးကီၣ်ကးအသုး ခလရ 264 သုးရ့ၣ် ခးလီၤကဒီးဝဲ 122 ဟီၣ်ဝံၣ်စၢ်သၢဖျၢၣ်အဃိ လဲၤလီၤတဲာ်ပိၢ်ဖးဝဲဒၣ် ဖဲနိၣ်ထိအ့သဝီပူၤဝံၤ သဝီဖိတဂၤဘၣ်ဒိစ့ၢ်ကီးဝဲန့ၣ်လီၤ. R2K Radio 2 Karen. ကချ့ၣ်ကီၢ်စဲၣ် ပူတၢ်အုၣ်ကီၢ်ရ့ၣ်တကပၤ မူခိၣ်စူၤတဘိယူၢ်ဃီဝံၤ အ့ၣ်ယၣ်ဝတံၣ်ထံကျိဒိၣ်ထီၣ်အဃိ စးထီၣ်လၢလါယူၤအသီ 30 နံၤန့ၣ် ဝ့ၢ်မြစ်ကြီးနားကဝီၤဒ့တနီအပူၤ ထံဒိၣ်နိယွၤကဲထီၣ်သးအဂ့ၢ် လီၢ်ကဝီၤကမျၢၢ်တဖၣ်တဲဝဲန့ၣ်လီၤ. အ့ၣ်ယၣ်ဝတံၣ်ထံကျိဒီတကျိၤအိၣ် စံးတၢ်ပူၤ, ကချ့ၣ်စူၣ်, ကၠိဘ့ၣ်သၣ်, အလဲၣ်ကိ, မလံယၣ်, စံလိၣ်, ရၣ်ပူၣ်, ကၠဲပိၣ်ဆၣ်, ခ့မၤသ့ၣ်ရံကဝီၤဒ့တဖၣ်အပူၤ ထံဒိၣ်ဝဲန့ၣ်လီၤ. ဖဲလါယူၤ 1 သီနံၤစ့ၢ်ကီး အ့ၣ်ယၣ်ဝတံၣ်ထံကျိအံၤဒိၣ်ထီၣ်ဝဲဝံၤ ထံဒိၣ်နိယွၤကဲထီၣ်သးလၢကဝီၤဒ့တဖၣ်အပူၤအဃိ ပှၤတဝၢတၢ်မၤစၢၤကရၢတဖၣ် မၤပူၤဖျဲးဟ့ၣ်တၢ်မၤစၢၤတဖၣ်န့ၣ်လီၤ. ထံဒိၣ်နိယွၤကဲထီၣ်သးဝံၤ ပှၤလၢအိၣ်ကးတံာ်သးလၢဟံၣ်ပူၤတဖၣ်အိၣ်ဝဲအသိး ပှၤအါတက့ၢ်န့ၣ် လဲၤအိၣ်ကဒုဝဲဒၣ်လၢသီခါဖၠၣ်ဒီး အသမုၣ်သကိးဟံၣ်လၢတၢ်လူၢ်ခိၣ်တဖၣ်အဂ့ၢ် လီၢ်ကဝီၤကမျၢၢ်တဖၣ်တဲဝဲန့ၣ်လီၤ. သုးကီၣ်ကးမူခိၣ်ကလံၤသီၣ်ဂီၤဝဲၤကျိၤ ပှၤဘၣ်မူဘၣ်ဒါ အူနဲၣ်လ့ထွ့တခီ ဝ့ၢ်မြစ်ကြီးနား အ့ၣ်ယၣ်ဝတံၣ်ထံအံၤ ဖဲလါယူၤလံ 1 သီနံၤ မုၢ်ဃ့ၢ်လီၤ 3 နၣ်ရံၣ်ဘျဲၣ်အကတီၢ်န့ၣ် ထီၣ်တုၤဝဲတုၤလၢတၢ်ဘၣ်ယိၣ်ပနီၣ်ယဲၢ်ပျၢ်အဂ့ၢ် ကွဲးဖျါဃာ်ဝဲဖဲအပှၤတဝၢလံာ်ကဘျံးဘၣ်ပူၤန့ၣ်လီၤ. အ့ၣ်ယၣ်ဝတံၣ်ထံကျိအံၤ လၢဝ့ၢ်မြစ်ကြီးနားပူၤ ကဒိၣ်ထီၣ်သ့ဒံးဝဲအဂ့ၢ် အူနဲၣ်လ့ထွ့ဟ့ၣ်ပလီၢ်ဒုးသ့ၣ်ညါဃာ်ဝဲန့ၣ်လီၤ. R2K Radio 2 Karen. ပယီၤသုးကီၣ်ကးတကပၤဃ့ထီၣ်ဝဲအဃိ CI တၢ်လီၢ်ခဲလၢာ် တၢ်ကးတံာ်ကွံာ်ဝဲအဂ့ၢ် ကၠီၣ်တဲၣ်ပှၤမၤတၢ်ဖိဝဲၤကျိၤ ဘိးဘၣ်ရၤလီၤဝဲလီၤ. ဖဲအပူၤကွံာ်လါယူၤ 28 သီနံၤ ဘိးဘၣ်ရၤလီၤဝဲဝံၤ CI တၢ်လီၢ်ခဲလၢာ် ဖဲလါယူၤလံ 7 သီနံၤန့ၣ် တၢ်ကးတံာ်ကွံာ်ဝဲခဲလၢာ်အဂ့ၢ် တၢ်ဘိးဘၣ်ရၤလီၤအပူၤပာ်ဖျါဝဲလီၤ. မ့ၢ်လီၤ CI တၢ်လီၢ်ခဲလၢာ်တၢ်ကးတံာ်ကွံာ်ဝဲလီၤ. တၢ်ကအိးထီၣ်အီၤတုၤဖဲတနွံအံၤမုၢ်ယဲၢ်နံၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် ပှၤဟဲမၤတအိၣ်အါလၢၤဘၣ်. ပှၤလၢတမၤဘၣ်ဒံးတဖၣ် ကဟဲမၤဘၣ်ဝဲလၢအဆိအချ့အဂီၢ် အဲၣ်ဒိးတဲဝဲလီၤအဂ့ၢ် ပှၤလၢမၤန့ၢ်ကီၢ်ပယီၤခီကီၢ်ပှၤမၤတၢ်ဖိ passport စဲးစဲတဲဝဲန့ၣ်လီၤ. ကီၢ်ပယီၤခီကီၢ်ပှၤမၤတၢ်ဖိလၢဟဲတုၤဆူကီၢ်ကၠီၣ်တဲၣ်တဖၣ်အဂီၢ် အပူၤကွံာ် 2023 နံၣ် လါအီးကထိဘၢၣ် 3 သီနံၤန့ၣ် ပယီၤကၠီၣ်တဲၣ်ထံကီၢ်ခံဘ့ၣ်ပာ်ဖှိၣ်လိာ်သးဝံၤ အိးထီၣ်န့ၢ်ဝဲ CI တၢ်လီၢ်ဃိးတီၤန့ၣ်လီၤ. လၢကတီၢ်အံၤမ့ၢ်လၢပယီၤသုးကီၣ်ကးတကပၤဃ့ထီၣ်ဝဲအဃိ CI တၢ်လီၢ်ခဲလၢာ်တၢ်ကးတံာ်ကွံာ်ဝဲအဂ့ၢ် ကၠီၣ်တဲၣ်ပှၤမၤတၢ်ဖိဝဲၤကျိၤဘိးဘၣ်ရၤလီၤဝဲလီၤ. ကးတံာ်ကွံာ်ဝဲဒ်သိးအံၤန့ၣ် ပှၤလၢအဲၣ်ဒိးမၤတဖၣ်မၤဝဲတန့ၢ်လၢၤဘၣ်. အဝဲသ့ၣ်မ့ၢ်က့ၤအိးထီၣ်ကဒါက့ၤဝဲမးဒီး တၢ်မၤဝဲကန့ၢ်လီၤအဂ့ၢ် စဲးစဲတဲကဒီးဝဲန့ၣ်လီၤ. တၢ်န့ၣ်အဃိ ကီၢ်ပယီၤခီကီၢ်ပှၤမၤတၢ်ဖိလၢတမၤဘၣ်ဒံး CI တဖၣ် ပှၤလၢတီၤထီၣ်ဃာ်အမံၤအသၣ်တဖၣ် ကလဲၤမၤဘၣ်ဝဲလၢ 7-Eleven လၢအဆိအချ့အဂီၢ် ပှၤတဝၢတၢ်ကရၢကရိလၢမၤန့ၢ်တၢ်လၢ ပှၤကီၢ်ပယီၤဖိဂ့ၢ်ဝီအဂီၢ်တဖၣ် တဲဆီၣ်တခူထီၣ်ဃာ်ဝဲန့ၣ်လီၤ. R2K Radio 2 Karen. ဝ့ၢ်ခိၣ်ဘီကီၢ်ပာ်ဃုာ် ကီၢ်ကၠီၣ်တဲၣ်တၢ်လီၢ်အါတက့ၢ်အပူၤ ဖဲတယံာ်ဒံးဘၣ်တၢ်နုာ်လီၤသမံသမိးအပူၤ ပှၤကီၢ်ပယီၤဖိ 6 ကလးဂၤပာ်ဃုာ် ပှၤမၤတၢ်ဖိလၢတဖိးသဲစး 8 ကလးဂၤဃၣ်ဃၣ် ဖီၣ်န့ၢ်ဝဲအဂ့ၢ် ကၠီၣ်တဲၣ်ပဒိၣ်တဖၣ်ဘိးဘၣ်ရၤလီၤဝဲလီၤ. လၢကျးတဖၣ်အပူၤ တၢ်သူၣ်ထီၣ်ဘှီထီၣ်တၢ်ဖံးတၢ်မၤအပူၤ ပှၤမၤတၢ်ဖိအိၣ်ဆိးတၢ်လီၢ်တဖၣ်ပာ်ဃုာ် တၢ်လီၢ် 200 ဘျဲၣ်အပူၤ ကၠီၣ်တဲၣ်ဘၣ်မူဘၣ်ဒါတဖၣ်နုာ်လီၤသမံသမိးဝဲဝံၤ လၢသၢနွံအတီၢ်ပူၤ ပှၤမၤတၢ်ဖိလၢတဖိးသဲစး အကလးဂၤဃၣ်ဃၣ်ဘၣ်တၢ်ဖီၣ်န့ၢ်ဝဲလီၤ. ဘၣ်ထွဲဒီးတၢ်ဖီၣ်န့ၢ်ပှၤထံဂုၤကီၢ်ဂၤအကလးဂၤ လၢတဖိးသဲစးဒ်သိးအံၤအဖီခိၣ် ကၠီၣ်တဲၣ်တၢ်ဖံးတၢ်မၤပှၤနဲၣ်တၢ်ခိၣ်ကျၢၢ် Master Somchai မိၢ်ရၣ် ကိစရံဝၣ် တဲဝဲဒ်သိးအံၤန့ၣ်လီၤ. ကၠီၣ်တဲၣ်ပှၤမၤတၢ်ဖိဂ့ၢ်ဝီဝဲၤကျိၤန့ၣ် လၢထံကီၢ်ဒီတဘ့ၣ်အပူၤ ပှၤမၤတၢ်ဖိလၢတဖိးသဲစးတဖၣ် ဘၣ်တၢ်သမံသမိးအီၤဒ်သိးအံၤန့ၣ် မ့ၢ်ဒ်သိးတၢ်တြီဆၢတၢ်ကူၣ်လဲၤမၤကၤပှၤကညီကန့ၢ်အဂီၢ်ဒီး ကၠီၣ်တဲၣ်တကပၤထံဂုၤကီၢ်ဂၤတဖၣ်ပဲာ်အၢပဲာ်သီလၢ အိၣ်ဒီးတၢ်ဂံၢ်စၢ်လၢတၢ်မၤလီၤမၢ်ကွံာ် တၢ်ကူၣ်လဲၤမၤကၤပှၤကညီတဖၣ်အဃိ ဒ်သိးဒီးကမၤလီၤမၢ်ကွံာ်တၢ်ကူၣ်လဲၤမၤကၤပှၤကညီအဂီၢ် မၤထွဲဝဲလီၤအဂ့ၢ်တဲဝဲန့ၣ်လီၤ. ကီၢ်ကၠီၣ်တဲၣ်အပူၤ တၢ်ဖီၣ်ပှၤမၤတၢ်ဖိလၢတဖိးသဲစးတဖၣ်အဂီၢ် အသီ 120 တၢ်ရဲၣ်တၢ်ကျဲၤ တၢ်ဒုးအိၣ်ထီၣ်အီၤမိၢ်လံၤမုၢ်ပှၢ်အပူၤ လၢ 24 သီအတီၢ်ပူၤ ပှၤကီၢ်ပယီၤဖိပာ်ဃုာ်ထံဂုၤကီၢ်ဂၤပှၤမၤတၢ်ဖိ 8,000 ဂၤဃၣ်ဃၣ်ဖီၣ်န့ၢ်ဝဲအဂ့ၢ်တဲဝဲန့ၣ်လီၤ. လၢအကျါပှၤကီၢ်ပယီၤဖိ 6,000 ဂၤပာ်ဃုာ်ဝံၤ မ့ၢ်ပှၤနီၣ်ဂံၢ်အါကတၢၢ်န့ၣ်လီၤ. ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ်ဖီၣ်သမံသမိးတၢ်အပူၤ ကီၢ်ပယီၤပှၤမၤတၢ်ဖိ 58,868 ဂၤ, Cambodia ပှၤမၤတၢ်ဖိ 11,913 ဂၤ, လၣ်အိၣ်ပှၤမၤတၢ်ဖိ 5571 ဂၤ, Vietnam ပှၤမၤတၢ်ဖိ 22 ဂၤဒီး ထံဂုၤကီၢ်ဂၤပှၤမၤတၢ်ဖိလၢအဂၤ 2426 ဂၤ တၢ်ဖီၣ်န့ၢ်ဝဲဝံၤ တနီၤဒုးဃ့အီၣ်လီၤဝဲစ့ဒီး တနီၤန့ၣ် ဆှၢက့ၤဝဲဆူတၢ်အိၣ်ဆိးလီၢ်ကျဲပာ်ဃုာ် ကဘၣ်တၢ်ဟံးန့ၢ်အီၤဂ့ၢ်ဝီန့ၣ်လီၤ.